ဂီၤလၢအဂ့ၤ ဂီၤလၢအဂ့ၤ ဂီၤမီၢ်တကိးကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ်လၢမဟါ ယဆိကမိၣ်သးလၢယကဖးလီၤနီၢ်ဆါလၢမဟါလံဒီး ယကွၢ်ဒီး မူခိၣ်စူၤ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  အဝဲဒၣ် สัญญาณไม่เสถียร ပတဲကဲန့ၣ်မး အဝဲ internet တဘၣ်ဂီၢ်ဘၣ် ယဖးလီၤနာ်က့ဘၣ်ဒီး ယတဲဖျါထီၣ်နာ်က့ဘၣ်ဒီး အဝဲဒၣ်ယပာ်လီၤတန့ၢ်ဘၣ်အဃိသတးန့ၣ် ဃုထၢကဒါလၢတဂီၤညါအံၤ ယ record ဘၣ်စၢၤအီၤ အဝဲဒၣ်ယဆိကမိၣ်သးလၢပကသ့ၣ်ညါလီၤအရ့ဒိၣ်ကတၢၢ်လၢ ပှၤယိၤကီၢ်ဖိဒူၣ်န့ၣ် အခိၣ်တီလၢ ข่าวสด ပာ်လီၤဝဲဒၣ် စံးဝဲဒၣ်ခိၣ်တီဒ်အံၤ ฮือฮา เรื่องบรรทุกเครื่องบินสหรัฐ USS Abraham Lincoln แวะพักผ่อนที่ไทย 2 ถึง 6 กันยายนนี้ หลังกำลังพล 5,000 นายเครียด การปฏิบัติภารกิจ 250 วัน တၢ်တခါအံၤန့ၣ် တဲဝဲဒၣ်ပှၤသီၣ်တထုးလီၤကျိၤမးက့လီၤ တဲဝဲဒၣ်ပှၤကိးဂၤဒဲး အီၣ်ကိၣ်အီၣ်ဒိးသီၣ်တထုးလီၤကျိၤ ပှၤကိးဂၤဒဲး ဒုးအိၣ်ထီၣ်တၢ်သံကွၢ် ဘၣ်မတၤဒ်လဲၣ်န့ၣ် တဲဝဲဒၣ် အမဲရကၤအကဘီ ချံကဘီလၢပီၣ်လဲၣ်ပူၤဖးဒိၣ်လၢအတီကဘီဒုးသုးသ့ၣ်တဖၣ်န့ၣ် USS Abraham Lincoln အဝဲယုၢ်ဝဲမံၤယါန့ၣ်နီၤ Abraham Lincoln န့ၣ်ယါနီၤ အဝဲဒၣ်န့ၣ်မ့ၢ်ကီၢ်အမဲရကၤအကဘီယူၤလၢအအိၣ်တ့ၢ်လံလၢပီၣ်လဲၣ်ပူၤ အဝဲအသီ နၢ်ပူၤသးကဒီး အသီ 250 ဒီးပှၤသုးဖိသံၣ်ဖိသ့ၣ်တဖၣ်လၢအိၣ်လၢကဘီပူၤမ့ၢ်ဂ့ၤ ဒီးပှၤနီၣ်ကဘီယူၤ မ့ၢ်ဂ့ၤန့ၣ် အဂၤ 5,000 တဲဝဲဒၣ် ကၠီၣ်တဲၣ်ကိးဝဲ เครียด နၤဧၢ အခီပညီအိၣ်တကဲတကီလၢၤဘၣ် တၢ်ဆိကမိၣ်အါခိၣ်သၣ်ဃံဆါခိၣ်နူာ်ဃ့ ဘၣ်အိၣ်လၢ အိၣ်ဂၢၢ်တပၢဝဲလၢပီၣ်လဲၣ်ပူၤန့ၣ် တၢ်ဖံးတအိၣ်တၢ်မၤတအိၣ်အိၣ်ဝဲဒၣ် ဒ်သိးလၢခိးကွၢ်လၢ် ခိးကဲယၤမတၤဒ်လဲၣ် တၢ်ကစီၣ်ကရီတၢ်ချုးခံနီၤသးမ့ၢ်အိၣ်ဒီးကဘီဒုးသုးကယူၤထီၣ်ဝဲမး ဘၣ်ဆၣ်သနာ်က့ အဝဲဒၣ်အိၣ်ဝဲဒၣ်ဂၢၢ်တပၢဖဲန့ၣ်န့ၣ် အသီ 250 အဃိသတးန့ၣ် သုးဖိ ကိးဝဲ กำลังพล နီၤ ပကိးမးလၢပှၤသုးဖိလီၤ. သုးဖိအဂၤ 5,000 န့ၣ် အခိၣ်နူာ်ဃ့ အခိၣ်နူာ်ဆါ မၤတပ့ၢ်လၢၤဘၣ်. အဃိသတးန့ၣ် အဝဲဒၣ်ဃုထၢဝဲဒၣ်လၢကဟဲဟး လၢကီၢ်ကၠီၣ်တဲၣ်ပူၤ ကလဲၤလၢဝဲဒၣ် ထံကီၢ်တဘျုးဘ့ၣ်အသ့ၣ်ညါဘၣ်. ဘၣ်ဆၣ်သနာ်က့ ကဟဲဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ဒ်သိးကဟဲဟးကသုၣ်ဂုာ်အပှၤသုးဖိသ့ၣ်တဖၣ်လၢအအိၣ်လၢကဘီပူၤန့ၣ် အခိၣ်နူာ်ကစဲးထီၣ်ဒၣ်ဝဲကဲး, အသးကဂ့ၤထီၣ်ဒၣ်ဝဲတကဲး, ဒီးအတၢ်ဆိကမိၣ်ဒီးကလီၤစှၤဒၣ်ဝဲ ကထံၣ်ဘၣ်တၢ်ဃံတၢ်လၤလၢကီၢ်ကၠီၣ်တဲၣ်ပူၤ ကဟးလိာ်ကွဲကသုၣ်ကသီဘၣ်. အဝဲဒၣ်န့ၣ်မ့ၢ်အမဲရကၤ တၢ်အကဘီဒုးသုးအခိၣ်ဒီး မ့ၢ်ဝဲဒၣ်တၢ်ကလုၢ်ဒ်ဆိကမိၣ်သးလၢ Donald Trump လီၤ. တၢ်ကလုၢ်န့ၣ် မ့ၢ်ဟဲအိၣ် ဟဲဝဲဒၣ်လၢယိၤကီၢ် ကတုၤဝဲဒၣ်လၢကီၢ်ကၠီၣ်တဲၣ်ပူၤ ဖဲလါထီၣ် 2 သီ, အကဟဲအိၣ်ဘှံးဝဲဒၣ်ဖဲ တၢ်လါညါ August နီၤ, လါ August ဒီး September, October နီၤ, ခဲကီၢ်တလါပကတဲမး, สิงหา กันยา န့ၣ် ခဲကီၢ်တလါ, လါကလၢာ်ယဲလဲၣ်နီၤ, ဟဲဝဲတတုၤတဝါဒံးဘၣ် စးထီၣ်ဟးထီၣ်တဘျုးသီလံ လၢပီၣ်လဲၣ်ပူၤနီၤ, ကအိၣ်ဘှံးဝဲဒၣ် 2 သီတုၤလၢ 6 သီ September န့ၣ် အဃိသတးန့ၣ် ခီဖျိလၢတၢ်ကစီၣ်အဝဲအံၤအဃိသတးန့ၣ် ပကိးမးကလဲၣ်နီၤ โฆษกรัฐบาล နီၤ မ့ၢ်ဂ့ၤ ကိးဝဲဒၣ် พลเรือตรี สุรสาร คงศิริ โฆษกกระทรวงกลาโหม အဝဲအတၢ်ကတိၤပာ်ဖျါ ပှၤကတိၤစဲတၢ်ဘၣ်ဃးလၢကဘီဒုးသုးလၢထံကျါ ပှၤကတိၤစဲတၢ်အမံၤဝဲဒၣ်လၢ พลเรือตรี สุรศักดิ์ တဂၤန့ၣ် အဝဲဒုးပလီၢ်ဝဲဒၣ်ပှၤကမျၢၢ်သ့ၣ်တဖၣ် အဝဲသုတသူၣ်ထီၣ်တၢ်ကစီၣ်လၢအသဘံၣ်သဘုၣ်တဂ့ၤ, တဲပှၤထံဖိကီၢ်ဖိမး ဒီးတဲဝဲဒၣ်တၢ်ကစီၣ်သန့သ့ၣ်တဖၣ်စ့ၢ်ကီး ဘၣ်မတၤဒ်လဲၣ်, အဝဲဒၣ်ဟဲအိၣ်ဘှံးဝဲဒၣ်လၢကီၢ်ကၠီၣ်တဲၣ်ပူၤ ခီဖျိဝဲဒၣ်လၢအပှၤသုးဖိသ့ၣ်တဖၣ်န့ၣ် မၤတပ့ၢ်လၢၤဘၣ်လၢပီၣ်လဲၣ်ပူၤန့ၣ် ဟဲဟးကသုၣ်ကသီဝဲ, ဒီးအဝဲတမံၤကဒီးန့ၣ် သုကဘၣ်နၢ်ပၢၢ်လၢတမ့ၢ်လၢတၢ်ဟဲကၠီၤလိသးဒီး ယိၤအပှၤသုးဖိတမ့ၢ်ဘၣ်, ဒီးဟဲဒိးဝဲဘျီဒီးပာ်ဝဲဒီးကဘီဒုးသုးအိၣ်လၢကဘီဖးဒိၣ်ဖီခိၣ်န့ၣ် လဲၣ်တလဲၣ်ဒုးတဲတဘၣ်ဘၣ် တမီၢ်ကဘီယူၤကၠီလီၤကြီအခိၣ် 20 30 ဒုး မၤတကးဒံးဘၣ်နီၤ. အဃိသတးန့ၣ် အဝဲပတဲဒ်လဲၣ်, ထံကီၢ်ခိၣ်နၢ်သ့ၣ်တဖၣ်စ့ၢ်ကီးနီၤ ဘၣ်ယိၣ်ဝဲဒၣ်လၢ ပှၤကဆိကမိၣ်ကမၣ်အီၤ လၢတူၢ်လိာ်ဝဲဒၣ်ကီၢ်အမဲရကၤ လၢတၢ်ဟဲမၤသကိးတၢ်တဘျီညါအံၤ ဒီးဘၣ်ဆၣ်တဲဘၣ်ပှၤထံဖိကီၢ်ဖိန့ၣ် သုတဘၣ်ဆိကမိၣ် ဒီးဒုးအိၣ်ထီၣ်တၢ်ကစီၣ်ကလုာ်ကလုာ်တဂ့ၤ. ဘၣ်မတၤဒုလဲၣ် တၢ်ဟဲဟးတဘျီညါအံၤ ပဝဲဒီးကီၢ်အမဲရကၤန့ၣ် ပတၢ်ဘၣ်ထွဲန့ၣ် အအိၣ်ဟီၣ်ခိၣ်ဒီဘ့ၣ်သ့ၣ်ညါဝဲလီၤ. ဘၣ်ဆၣ်သနာ်က့ ပှၤတနီၤနီၤစံးဝဲဒၣ်လၢ ပကဃုထၢပဖှဲးစံလီၤ. ပကအိၣ်လၢအစ့ၣ်ဧါလၢထွဲဧါန့ၣ် ဖျါထီၣ်ဝဲဒၣ်တဘျီညါအံၤန့ၣ်လီၤ. အဃိသတးန့ၣ် တၢ်ကစီၣ်ဟးထီၣ်ဒ်န့ၣ်အဃိသတးန့ၣ် ခိၣ်နၢ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်စ့ၢ်ကီး လၢထံကီၢ်ကၢ်ဃၢၤကဆိကမိၣ်ကမၣ်ဟီအဘူးကတၢၢ်တရူးကီၢ်မး. အဃိန့ၣ် ထံကီၢ်ခိၣ်နၢ်သ့ၣ်တဖၣ်နီၤ ကီၢ်ကၠီၣ်တဲၣ်အပှၤကတိၤစဲတၢ်ဘၣ်ဃးလၢသုးတကပၤန့ၣ် စံးဝဲဒၣ်လၢ ပရ့လိာ်ပသး ဒီးထံကီၢ်ကၢ်ဃၢၤသ့နီၤ ပတဃုထၢလၢတပၤလၢတပၤဘၣ်. ဘၣ်ဆၣ်ဟီၣ်ခိၣ်ဒီဘ့ၣ်သ့ၣ်ညါဝဲဒၣ်လၢပှၤဒီးအမဲရကၤန့ၣ် ပတၢ်ဘၣ်ထွဲန့ၣ် အအိၣ်ယံာ်ထးလံ. ဘၣ်ဆၣ်သနာ်က့ ပမၤသကိးတၢ်သ့ တမ့ၢ်လၢ ယမၤသကိးတၢ်ဒီးအမဲရကၤဘျီ ယဒီၣ်တဲကွံာ်နၤ နတဘၣ်ဟဲလၢၤဘၣ်, ယတလဲၤလၢနအိၣ်ဘၣ် အတမ့ၢ်ယၤန့ၣ်ဘၣ်. တၢ်လၢကီၢ်ကၠီၣ်တဲၣ်န့ၣ် အဝဲမ့ၢ်ထံကီၢ်တဘ့ၣ်လၢအိးထီၣ်သးလဲ တဃုထၢစ့ၣ်တဃုထၢထွဲဘၣ် အဲၣ်ဒိးတဲဝဲဒ်န့ၣ်. အဃိန့ၣ်န့ၣ် သူၣ်ထီၣ်တၢ်နၢ်ပၢၢ်လၢကမျၢၢ်ဖိ, ပကလဲၤကွၢ်ဒီးလၢ အဝဲတခါနီၤ โฆษกรัฐบาล လၢပဒိၣ်တကပၤဒီးအပှၤကတိၤစဲတၢ် အဝဲဒၣ် တဲဝဲဒၣ်ကအံၤနီၤ แจ้งเรือสหรัฐแวะไทยตามกรอบปกติ ย้ำจุดยืนไทยไม่เลือกข้าง สร้างโอกาสให้คนไทย ကနၣ်ဝဲဒၣ်န့ၣ် ပှၤကတိၤစဲတၢ်တဂၤအံၤ ကိးဝဲဒၣ် นางสาวรัชดา ธนาดิเรก โฆษกประจำสำนักนายกรัฐมนตรี အဝဲဒၣ်အိၣ်ဝဲဒၣ်လၢကီၢ်ခိၣ်အခီၣ်ထံး တဲဝဲဒၣ်ဒ်အံၤ, တၢ်လၢ USS Abraham Lincoln အကဘီဒုးသုး တီကဘီယူၤဒုးသုးတခိၣ်အံၤ ကဟဲပတုာ်ဝဲဒၣ်လၢကီၢ်ကၠီၣ်တဲၣ်အံၤ ဖဲ 2 သီတုၤလၢ 6 သီန့ၣ် တမ့ၢ်လၢပဃုထၢစ့ၣ်ဃုထၢထွဲဘၣ်. အဝဲဒၣ်မ့ၢ်တၢ်သူၣ်ထီၣ်ဝဲဒၣ်တၢ်ခွဲးတၢ်ယာ်လၢကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် การแวะพักดังกล่าวเป็นการเยือนเมืองท่าตามแผนปกติภายใต้กรอบความร่วมมือกลาโหม ระหว่างประเทศไทยกับสหรัฐอเมริกาที่ดำเนินการอย่างต่อเนื่อง အဃိသတးန့ၣ် အဲၣ်ဒိးတဲဝဲဒၣ်ဒ်အံၤနီၤ, တၢ်ဟဲအိၣ်ပတုာ်အိၣ်ဘှံးအိၣ်သါလၢကီၢ်ကၠီၣ်တဲၣ်ပူၤတခါအံၤ မ့ၢ်တၢ်နီၢ်မၢယိယိဖိ ဒ်သိးလၢပှၤကၢ်ဃၢၤဟဲန့ၣ်လီၤ တဲဝဲဒၣ်နီၤ. တမံၤကဒီးန့ၣ် မ့ၢ်ဝဲဒၣ်တၢ်ဆဲးလီၤဃုမံၤ တၢ်မၤသကိးတၢ် ပမ့ၢ်ဝဲဒၣ် พันธมิตร ဒီပုၢ်ဒီဝဲၢ် လၢသုးတကပၤလၢပမၤသကိးတၢ်ဒီးကီၢ်အမဲရကၤန့ၣ် ထီဘိတဘိယူၢ်ဃီလံ တဲဝဲဒၣ် အတဘၣ်ဃးဒီးတၢ်ဃုထၢစ့ၣ်ဃုထၢထွဲဘၣ်န့ၣ်လီၤ. အဝဲယဆိကမိၣ်လၢကီၢ်ကၠီၣ်တဲၣ်နာ်က့ အိၣ်ဒီးတၢ်ဘၣ်ယိၣ်လၢထံကီၢ်ကၢ်ဃၢၤကဆိကမိၣ်ကမၣ်အီၤစ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ် ဖုကီၢ်ဖိတဖုက့ဘၣ်နီၤ. အဃိန့ၣ် ဒီပုၢ်ဝဲၢ်ကသ့ၣ်ညါလီၤ တၢ်ကစီၣ်ဟးထီၣ်တလံၣ်ဒီးကး တနံၤညါဒီးကဟးထီၣ်ဒံးဧါသ့ၣ်ညါဘၣ်. တုၤလၢဟဲတုၤတဘျီဒီးကသီၣ်တထူၣ်ဒိၣ်ဒံး ပဆိချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.